အိၣ်ဆိးချ့ကိးဂၤ အထူကဲကွဲးလံာ်လိၤပှၤဒိကနၣ်တၢ်ဖိခဲလၢာ်, တနံၤ 2026 နံၣ် လါယနူၤအါရံၤ 14 သီအနံၤ လၢအထူကဲကွဲးလံာ်လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကီၢ်ရ့ၣ်မုၢ်တြီၢ်ဟီၣ်ကဝီၤအပူၤ 2025 နံၣ် ဒီတနံၣ်အတီၢ်ပူၤ တၢ်ဒုးကဲထီၣ်တ့ၢ်ဝဲ 1113 ဘျီ, သုးကီၣ်မၡ့ၣ်နကပၤ G3 တဂၤပာ်ဃုာ် အပှၤသုးဖိသံဝဲ 284 ဂၤဒီး ဘၣ်ဒိဝဲ 459 ဂၤတၢ်ကစီၣ်, KNA သုးကလၢၤခံဖျၢၣ် ဘၣ်တၢ်လဲၤဒုးတ့ၢ်လီၤမ့ၣ်ပိၢ်လၢ ကဘီယူၤဒုးသုးဒီး drone တဖၣ်တၢ်ကစီၣ်, လၢ ICJ ကမ်ဘီယၤတီၤထီၣ်ကဒီး genocide တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အံရၣ်နုာ်လီၤမၤတံာ်တာ်ဝဲ Starlink Internet သ့အဂ့ၢ် တၢ်တဲယာ်ဝဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်မုၢ်တြီၢ် သုးက့နီၣ်ဂံၢ် 5 အပူၤ ဖဲ 2025 နံၣ်အတီၢ်ပူၤ တၢ်ဒုးကဲထီၣ်တ့ၢ်ဝဲ 1113 ဘျီဝံၤ သုးကီၣ်မၡ့ၣ်နကပၤ G3 တဂၤ, သုးရ့ၣ်ခိၣ်တဂၤ, သုးခိၣ်ဒိၣ်ဖိခံဂၤပာ်ဃုာ် အပှၤသုးဖိသံဝဲ 284 ဂၤဒီး ဘၣ်ဒိဝဲ 459 ဂၤအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲတၢ်ကစီၣ်န့ၣ်လီၤ. 2025 နံၣ် လါယနူၤအါရံၤ 1 သီတုၤ လါဒံၣ်စ့ဘၢၣ် 31 သီအနံၤ ဒီတနံၣ်အတီၢ်ပူၤ သုးမီၤစိရိၤမၤထီဒါပှၤဂ့ၢ်ဝီခွဲးယာ်ဒီး တၢ်ဒုးကဲထီၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဘၢၣ်စၢၤအိၣ်ထီၣ်ဝဲ 1113 ဘျီအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲလၢတၢ်ဘၣ်သဂၢၢ်ဒုးလိာ်သးတဖၣ်အပူၤ သုးမီၤစိရိၤတကပၤသံဝဲ G3 တဂၤ, သုးရ့ၣ်ခိၣ်တဂၤ, သုးခိၣ်ဒိၣ်ဖိခံဂၤ, သုးခိၣ်စိတဂၤ, သုးစကီၤတဂၤ, သုးစကီၤပြံတဂၤဒီး သုးမီၤစိရိၤအသုးဘၣ်ဒိတဖၣ်အကျါ ပာ်ဃုာ်ဒီး သုးခိၣ်ဒိၣ်ဖိခံဂၤ, သုးခိၣ်စိခံဂၤ, သုးခိၣ်ဂီၤဂ့ၢ်ခံဂၤ, သုးခိၣ်ဖိတဂၤ, ကသံၣ်မူဒါခိၣ်တဂၤ, သုးစကီၤပြံတဂၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 တခီ မၤဟးဂီၤဃုာ်စ့ၢ်ကီး သုးမီၤစိရိၤအတၢ်သူၣ်ထီၣ် 16 ဖျၢၣ်အဂ့ၢ် စံးဝဲန့ၣ်လီၤ. 2025 နံၣ် ဒီတနံၣ်အတီၢ်ပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 တခီ ဒုးတၢ်ဒူဒူလၢထံကီၢ်ဒီးပှၤကလုာ်အဂီၢ်ဒီး ဘၣ်ဟ့ၣ်လီၤသးသမူနီၢ်ခိဘၣ်ဒိအိၣ်ဝဲဒၣ်န့ၣ်လီၤ. 2025 နံၣ် ဒီတနံၣ်အတီၢ်ပူၤ သုးမီၤစိရိၤတ့ၢ်လီၤဝဲ drone အဘျီ 50 ဘျီ, ကဘီယူၤဒုးသုး jet fighter 103 ဘျီဒီး ခးလီၤစ့ၢ်ကီးကျိဖးဒိၣ် 122 MM, 120 MM, 60 MM လၢဒူသဝီပူၤဒီး ကမျၢၢ်တၢ်ဖံးအီၣ်မၤအီၣ်အလီၢ်ကျဲ 69 ဘျီဒီး ဘၣ်သံဝဲဒၣ်ကမျၢၢ်ဃိးဂၤဒီး ဘၣ်ဒိဝဲ 38 ဂၤအဂ့ၢ် တၢ်ကစီၣ်တၢ်ပာ်ဖျါဖီခိၣ်တၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ်အမဲာ်ညါ ထံဖိကီၢ်ဖိကမျၢၢ်အဟံၣ်ဃီ တၢ်ဖံးအီၣ်မၤအီၣ်အလီၢ်ကျဲ, တၢ်သိၣ်လိအကၠိ, တၢ်ဘါယွၤသရိာ်, သီခါဖၠၣ်သ့ၣ်တဖၣ် ဟးဂီၤဝဲအါဖျၢၣ်ဒီး ဆၣ်ဖိကီၢ်ဖိသ့ၣ်တဖၣ် သံဘၣ်ဒိအါဒိၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကညီသုးခိၣ်ကျၢၢ်စၢ ဘံၣ်ကၠဲၣ် လၢဆီတလဲအတၢ်စဲပနီၣ်ဆူ ကညီဒီကလုာ်သုးမုၢ်ဒိၣ် KNA သုးကလၢၤခံဖျၢၣ် သုးကီၣ်မၡ့ၣ်သူဝဲကဘီယူၤဒုးသုးဒီး drone တဖၣ်ဝံၤ ဒုးဃီၤဝဲအဂ့ၢ် ကညီဂ့ၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. ကီၢ်ရ့ၣ်ဖၣ်အၣ်ကီၢ်ဆၣ်လူၢ်ပျၢၤအပူၤ KNA အူဒီသုးကလၢၤဒီး သဲးတီသုးကလၢၤခံဖျၢၣ် ဘၣ်တၢ်ဒုးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဟဲတ့ၢ်လီၤမ့ၣ်ပိၢ်လၢ Y12 ကဘီယူၤလီၤ. တ့ၢ်လီၤမ့ၣ်ပိၢ်ဃုာ်ဒီး drone တဖၣ်လီၤ. ကမျၢၢ်သုးဖိခဲလၢာ်ဘၣ်ဒိယဲၢ်ဂၤဒီးသံတဂၤအဂ့ၢ် ကညီဂ့ၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. သုးကလၢၤခံဖျၢၣ်အံၤန့ၣ် အိၣ်ဝဲဖဲ BGF သုးဟီၣ်ကဝီၤနီၣ်ဂံၢ် 2 အပူၤ သုးကလၢၤတဖၣ်အဂ့ၢ် တၢ်သ့ၣ်ညါဘၣ်လၢကညီဂ့ၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. သုးခိၣ်ဒိၣ်စိစီဆံသူၣ် တီခိၣ်ရိၣ်မဲ BGF သုးဟီၣ်ကဝီၤလွံၢ်ခါအကျါ သုးက့နီၣ်ဂံၢ် 2 န့ၣ် ဖဲလါယနူၤအါရံၤ 1 သီအနံၤန့ၣ် ဆီတလဲက့ၤသးဆူ ကညီဒီကလုာ်သုးမုၢ်ဒိၣ် KNA န့ၣ်လီၤ. KNA တခီ ဆီတလဲတၢ်စဲပနီၣ်ဒ်သိးအံၤဘၣ်ဆၣ် လၢသုးဂ့ၢ်ဝီတပာ်ဖှိၣ်မၤသကိးတၢ်လၢကရၢအဂၤဘၣ်အဂ့ၢ် တဲဃာ်ဝဲန့ၣ်လီၤ. ကညီကီၢ်စဲၣ်အပူၤ လူၢ်ပျၢၤဒီး ကီၢ်ဆၣ်ဖၣ်အၣ်တဖၣ်န့ၣ် မ့ၢ်တၢ်လီၢ်တတီၤလၢဖဲလါယနူၤအါရံၤ 11 သီအနံၤ သုးကီၣ်မၡ့ၣ်မၤတၢ်ဟူးထၢအကူၣ်ခံအလီၢ်တဖၣ်န့ၣ်လီၤ. ကီၢ်ကမ်ဘီယၤအတၢ်ပၢအၢပသီလၢ ပှၤရိဟင်ဂျာဖိအဖီခိၣ် ကီၢ်ပယီၤမၤကမၣ်တၢ်မၤသံလီၤတူာ် ကလုာ်စၢသွဲၣ် genocide အမူးန့ၣ် ဖဲလါယနူၤအါရံၤ 12 သီအနံၤန့ၣ် လၢကီၢ် Netherlands ဝ့ၢ် The Hague ဘီမုၢ်စၢဖှိၣ်ကရၢ ထံဂုၤကီၢ်ဂၤသဲစးဝဲၤဒၢးအပူၤ ဘၣ်တၢ်ဒိကနၣ်ကဒီးဝဲဝံၤ ကမ်ဘီယၤတကပၤ တီၣ်ဖျါထီၣ်ကဒီးဝဲ တၢ်မၤကမၣ် genocide တၢ်ဂ့ၢ်တၢ်ကျိၤတဖၣ်န့ၣ်လီၤ. Genocide စံးတၢ်န့ၣ် တမ့ၢ်တၢ်ပာ်ပနီၣ်လၢ တၢ်မၤသံလၢပှၤနီၣ်ဂံၢ်အဖီခိၣ်ဘၣ်အမဲာ်ညါ ဒိးသန့ၤထီၣ်အသးလၢတၢ်ပညိၣ်မၤဃီၤဝဲအဖီခိၣ်အဂ့ၢ် တီၣ်ဖျါထီၣ်ဃာ်ဝဲန့ၣ်လီၤ. လၢပှၤရိဟင်ဂျာဖိအဖီခိၣ် တၢ်သူၣ်ဟ့သးကါဒီး တၢ်ရၤလီၤသနူတဖၣ်အအိၣ်ဝဲအဂ့ၢ်, ဒီးလၢအူဝံၣ်ရၤသူၣ်ဒီး သံၣ်တကူၣ်သီခါဖးဒိၣ်တဖၣ်အတၢ်ကတိၤတနီၤအပူၤ ဟံးန့ၢ်ဝဲဒီးပာ်ဖျါဝဲန့ၣ်လီၤ. အပူၤကွံာ်ကီၢ်ပယီၤတကပၤ အတၢ်ခီဆၢက့ၤတၢ်ဂ့ၢ်တၢ်ကျိၤတဖၣ်န့ၣ် တၢ်လီၤတံၢ်လီၤဆဲးတအိၣ်ဘၣ်အဂ့ၢ် ကမ်ဘီယၤတကပၤခီဆၢက့ၤဝဲန့ၣ်လီၤ. ပှၤဃုထံၣ်သ့ၣ်ညါတၢ်ရဲၣ်တၢ်ကျိၤ IIMM ကရၢတၢ်ရဲၣ်တၢ်ကျိၤတဖၣ် ဟံးန့ၢ်ပာ်ဖျါဝဲအသိး တချုးလၢကီၢ်ပယီၤန့ၢ်တၢ်သဘျ့ဒံးဘၣ်န့ၣ် ရိၣ်ကၠၣ်အိၣ်တ့ၢ်လံန့ၣ် တီၣ်ဖျါထီၣ်ဝဲန့ၣ်လီၤ. ကမ်ဘီယါတကပၤ တုၤလၢလါယနူၤအါရံၤ 10 အသီအနံၤ ကတီၣ်ဖျါထီၣ်တၢ်ရဲၣ်တၢ်ကျိၤတဖၣ်ဝံၤ ကီၢ်ပယီၤတကပၤ လါယနူၤအါရံၤ 16 သီအနံၤန့ၣ် ကဘၣ်ခီဆၢဘှါရှဲက့ၤတၢ်ဂ့ၢ်န့ၣ်လီၤ. တၢ်ပာ်ဖျါထီၣ်တၢ်ပာ်သးဟဲဆူၣ်ထီၣ်အဆၢကတီၢ် အံၣ်ရၣ်မဒိၣ်ဒိးတဲာ်ဃာ်ဝဲ ကီၢ်ပူၤ internet ပှၤဘျးစဲတဖၣ်တကးဘၣ် Starlink internet ပှၤဘျးစဲတဖၣ်စ့ၢ်ကီး နုာ်လီၤမၤတံာ်တာ်ဝဲသ့အဂ့ၢ် တၢ်ကစီၣ်တဖၣ်ဟဲဟးထီၣ်ဝဲန့ၣ်လီၤ. စးထီၣ်လၢ December 28 သီနံၤ ကီၢ်အံၣ်ရၣ်ထံကီၢ်ဒီတဘ့ၣ်အပူၤ တၢ်ထီဒါပဒိၣ်တၢ်ပာ်ဖျါထီၣ်တၢ်ပာ်သးတဖၣ် ဟဲကဲထီၣ်သးဝံၤအလီၢ်ခံ အပူၤကွံာ် 10 သီတီၢ်ပူၤန့ၣ် ပှၤဘၣ်မူဒါတဖၣ်ခီဆၢက့ၤဝဲတၢ်အိၣ်သးအံၤအဖီခိၣ် ဒိးတဲာ်ကွံာ်ဝဲ internet ဒီးလီၤတဲာ်စိပှၤဘျးစဲတဖၣ်န့ၣ်လီၤ. ဘၣ်ဆၣ်ဒီးလၢ Elon Musk န့ၢ်ပၢ Starlink မူဖျဲၣ်ဒိၣ်တၢ်ဆဲးကျိး internet ပှၤဘျးစဲ မၤစၢၤဃာ်ဝဲ ကီၢ်အံၣ်ရၣ်အံၤအဃိ ကမျၢၢ်လၢအဘျးစဲသ့ဒီး Starlink internet တဖၣ်တခီ စူးကါကဒီးဝဲ internet တဖၣ်သ့ဒံးန့ၣ်လီၤ. Starlink မူဖျဲၣ်ဒိၣ်ဒိးသန့ၤ internet သနူတခါအဃိ theory အဖီခိၣ် တၢ်နုာ်လီၤမၤဒိးတဲာ်ဝဲတဖၣ် မၤပူၤဖျဲးဝဲသ့န့ၣ်လီၤ. ဝံၤအလီၢ်ခံ အံၣ်ရၣ်ပှၤဘၣ်မူဘၣ်ဒါတဖၣ်န့ၣ် စလီလၢအဘျးစဲဖီၣ်ဝဲ Starlink ပှၤဘျးစဲသ့ၣ်တဖၣ် ဟးလူၤဖီၣ်ဝဲအသိး နုာ်လီၤမၤတံာ်တာ်ဝဲ internet တၢ်ဆဲးကျိးဆဲးကျဲတဖၣ်န့ၣ်လီၤ. တၢ်အံၤန့ၣ် တၢ်သ့တၢ်ဘၣ်အဖီခိၣ် အံၣ်ရၣ်နုာ်လီၤမၤတံာ်တာ် ဒိးတဲာ်ကွံာ်ဝဲ Starlink internet လၢအဆိကတၢၢ်တဘျီ တၢ်မၤနီၣ်မၤဃါတဖၣ် တၢ်ထံၣ်ဘၣ်ဝဲအဂ့ၢ် တၢ်ကစီၣ်တဖၣ်ဟဲဟးထီၣ်ဝဲန့ၣ်လီၤ. ကီၢ်ပူၤပှၤလၢစူးကါခူသူၣ် Starlink တဖၣ် အ internet data 30 မျးကယၤတုၤ 80 မျးကယၤဃၣ်ဃၣ် လီၤမၢ်ကွံာ်ဝဲလီၤဆီဆီအဂ့ၢ်စံးဝဲန့ၣ်လီၤ. အပူၤကွံာ် 2022 နံၣ်လံၤလံၤ အံၣ်ရၣ်တၢ်ပၢဟီၣ်ကဝီၤအပူၤ Starlink လုၢ်ဘၢဃာ်ဝဲပှၤဘျးစဲတဖၣ်ဝံၤ စလီလၢဘျးစဲဃာ် Starlink internet အိၣ်ဝဲခဲလၢာ်ပာ်ဖှိၣ်တကလီၤဃၣ်ဃၣ်အဂ့ၢ် တၢ်တဲယာ်ဃာ်ဝဲန့ၣ်လီၤ. အံၣ်ရၣ်အပူၤ တၢ်စူးကါ Starlink အခွဲးတဖၣ် တၢ်တီတံာ်ဃာ်အီၤလၢ သဲစးတၢ်ဘျၢဖီခိၣ်ဘၣ်ဆၣ် တၢ်စူးကါခူသူၣ်ဝဲတဖၣ်စ့ၢ်ကီးအိၣ်ဝဲန့ၣ်လီၤ. ကတီၢ်ခဲအံၤ တၢ်ပာ်ဖျါထီၣ်တၢ်ပာ်သးတဖၣ်အပူၤတခီ အံၣ်ရၣ်စူးကါဝဲ သုးစူးကါဒီဖီၣ်တၢ်မၤတံာ်တာ်ပတီၢ်ထီတၢ်သ့တၢ်ဘၣ်တဖၣ်ဝံၤ ခီဆၢမၤတံာ်တာ်က့ၤဝဲ Starlink internet ပှၤဘျးစဲတဖၣ်အဂ့ၢ် တၢ်တဲယာ်တဖၣ်အိၣ်ထီၣ်ဝဲန့ၣ်လီၤ. အလီၤဂာ်ဒီး electronic သုးစူးကါတၢ်သ့တၢ်ဘၣ်လၢ Russia မၤတံာ်တာ်ဝဲ ကီၢ် Ukraine Starlink ပှၤဘျးစဲတဖၣ်အသိးအဂ့ၢ်စံးဝဲန့ၣ်လီၤ. ကီၢ်အံၣ်ရၣ်အပူၤ ဖဲလၢတၢ်ပာ်ဖျါထီၣ်တၢ်ပာ်သးတဖၣ်အဆၢကတီၢ် တၢ်ကစူးကါသကိးဝဲ Starlink အဂီၢ် တၢ်သ့တၢ်ဘၣ်ကရူၢ်ကရၢလၢအဆီတခူထီၣ်တဖၣ်တခီ ကဘျးစဲဒီး Starlink အမိၢ်ပှၢ် company SpaceX ဝံၤ ကခီဆၢက့ၤဝဲ တၢ်ဂ့ၢ်ကီတဖၣ်အံၤအဂီၢ် ဂုာ်ကျဲးစၢးဝဲအဂ့ၢ်စံးဝဲန့ၣ်လီၤ. ဝ့ၢ်ခိၣ်တံၤဟံၣ်ရၣ်အပူၤတခီ အံၣ်ရၣ်မဒိၣ်တၢ်ဒိးတဲာ်တဖၣ်န့ၣ် အပူၤကွံာ်န့ၢ်ဝဲ 30 မျးကယၤဒီး အခဲအံၤလီၤစှၤက့ၤဝဲလၢ 10 မျးကယၤအဂ့ၢ်စံးဝဲန့ၣ်လီၤ. Trump တခီ ဖဲလၢအံၣ်ရၣ်မဒိၣ်ဒိးတဲာ်ကွံာ်ဝဲ internet ပှၤဘျးစဲတဖၣ်အဆၢကတီၢ် ကီၢ်ပူၤတၢ်စူးကါဝဲ internet ကန့ၢ်ကသ့အဂီၢ် ကဃ့တၢ်မၤစၢၤလၢ Elon Musk အအိၣ်သ့အဂ့ၢ်စံးဝဲန့ၣ်လီၤ. တၢ်သ့တၢ်ဘၣ်အဖီခိၣ် Starlink န့ၣ် စလီတၢ်ပီးတၢ်လီလီၤဆီတဖၣ် မ့ၢ်တအိၣ်ဒၣ်လဲာ်န့ၣ် လီၤတဲာ်စိတဖၣ်ဘျးစဲစူးကါသ့လၢ လဲၤတၢ်ချ့လီၤစှၤပှၤဘျးစဲအကလုာ်အသိးသ့အဂ့ၢ် တၢ်သ့ၣ်ညါဘၣ်န့ၣ်လီၤ.